စီၣ်တဘၣ်န့ၣ်မး ယအဲၣ်ဒိးတဲဝဲဒၣ်သရၣ်ဒ်အံၤလီၤ. ဖဲအပူၤကွံာ်န့ၣ် သရၣ်တဲဝဲဒၣ်လၢတနွံညါအံၤန့ၣ် တၢ်သးခုကစီၣ်န့ၣ် ကဟဲဘါယွၤလၢထံမိၢ်ပှၢ်တၢ်အိၣ်ဖှိၣ် လၢပကရ့လိာ်မုာ်လိာ်ပသးလၢတၢ်ဘူၣ်တၢ်ဘါအကတီၢ် ဒီးယတဲသရၣ်န့ၣ် ယတဲသရၣ်ဧၢ ယလဲၤတတုၤဘၣ်, ဘၣ်မနုၤလဲၣ်န့ၣ် တနွံညါအံၤန့ၣ် ပဝဲခးတၢ်န့ၣ် ပဘၣ်ဟံးဝဲဒၣ်တၢ်ရဲၣ်လီၤ, အဃိန့ၣ် ယကဘၣ်ဟ့ၣ်တၢ်ကစီၣ် လၢယတၢ်အိၣ်ဖှိၣ်အပူၤ အဝဲတဲယၤသရၣ်မုၣ်သ့လီၤ ပနၢ်ပၢၢ်လိာ်သးသ့. ဒီးဖဲန့ၣ် ယက့ၤဆဲးကျိးက့ၤတၢ်ဒီးဖံဖံ, ဒီးယတဲအီၤဒ်အံၤ လၢသရၣ်ပှဲၤပှၤလၢပကလဲၤ လၢတၢ်သးခုကစီၣ်ဝဲၤကျိၤ အတၢ်လဲၤဘါသကိးယွၤဒီးထံမိၢ်ပှၢ်တၢ်အိၣ်ဖှိၣ် ဖံဖံန့ၣ် ဟ့ၣ်ယၤတၢ်ခွဲးတၢ်ယာ်ဖဲဒ်အံၤ, တနွံညါအံၤန့ၣ် ယကဟံးတၢ်ရဲၣ်လီၤလၢနဂီၢ်, နွံလၢကဟဲန့ၣ် ဘၣ်ယကလဲၤအဃိန့ၣ် နကဘၣ်မၤပှဲၤန့ၢ်ယိာ်လီၤ. ဘျီဒီး okay ယတဲအီၤမ့ၢ်န့ၣ်န့ၣ် ယကဟံးက့ၤတၢ်ရဲၣ်လီၤ လၢနလီၢ်လၢခဲဂီၤတနွံလီၤ. ဘၣ်ဆၣ်သနာ်က့န့ၣ် ခဲဂီၤတနွံန့ၣ် ယဆိကမိၣ်လၢတၢ်သရၣ်တမှံၤကဟဲလၢပတၢ်အိၣ်ဖှိၣ်အဃိန့ၣ် ယကပူၤနီၢ်ကါလီၤမ့ၢ်နီၤ. ဘၣ်ဆၣ်ဒ်လဲၣ်ဒ်လဲၣ် စံးဘျုးကစၢ်ယွၤလၢ တနံၤညါအံၤန့ၣ် ယဒိးန့ၢ်ဘၣ်တၢ်ခွဲးတၢ်ယာ် လၢယကမၤလၤကပီၤဘၣ်ကစၢ်ယွၤ သရၣ်တဲယၤဒ်အံၤ, သရၣ်မုၣ်ဧၢ ပအိၣ်ပဘါယွၤမူထူၣ်တၢ်ဘၣ်ဝံၤန့ၣ် ပအိၣ်ဒီးဟံၣ်ဖိဃီဖိတၢ်စံးဘျုးအဃိန့ၣ်န့ၣ် နကဟဲဟ့ၣ်ဂံၢ်ဘါပဝဲပဟံၣ်ဖိဃီဖိမ့ၢ်နီၤ. ယအဲၣ်ဒိးတဲဒ်အံၤလီၤ သရၣ်ဧၢ, ယဟ့ၣ်ဂံၢ်ဘါနၤ ယဂံၢ်ယဘါတအိၣ်ဘၣ်. ကစၢ်ယွၤမ့ၢ်ပှၤလၢအိၣ်လၢပှဲၤဒီးတၢ်ဂံၢ်တၢ်ဘါတၢ်စိတၢ်ကမီၤအဃိန့ၣ်န့ၣ် ယနာ်ဒီးယထံၣ်လၢ ကစၢ်ယွၤဟ့ၣ်ဂံၢ်ဟ့ၣ်ဘါတ့ၢ်လံနၤလၢတၢ်သးခုကစီၣ် အတၢ်ဖံးတၢ်မၤအပူၤန့ၣ် နလဲၤခီဖျိတ့ၢ်တထၢလံ, အသီတထၢအံၤန့ၣ်န့ၣ် နလဲၤခီဖျိဒံးတုၤမုၢ်မဆါတနံၤအဃိန့ၣ်န့ၣ် မ့ၢ်ကစၢ်ယွၤအတၢ်ဟ့ၣ်ဂံၢ်ဟ့ၣ်ဘါနၤလီၤ. ယတနၢ်ဟူလၢနလီၤဃံၤဘၣ် နီတဘျီဒံးဘၣ်အဃိဒီး ယနာ်သပှၢ်ကတၢၢ်ဒီးယအးလီၤ လၢကစၢ်ယွၤစုပူၤ ဘါထုကဖၣ်ဆၢဂ့ၤဆၢဝါနၤဒီးနဟံၣ်ဖိဃီဖိ လၢကစၢ်ယွၤကတူၢ်နၤလၢကစၢ်ယွၤအလၤကပီၤအဂီၢ်, ကစၢ်ယွၤကစိာ်ထီၣ်ထီန့ၢ်နၤလၢကစၢ်ယွၤအလၤကပီၤအဂီၢ်, ကစၢ်ယွၤကဒိးဘၣ်ဒံးတၢ်လၤကပီၤလၢနဟံၣ်ဖိဃီဖိအဃိ န့ၣ်မ့ၢ်တၢ်ထုကဖၣ်ဒီးဆၢဂ့ၤဆၢဝါနၤန့ၣ်လီၤ. တနံၤညါအံၤန့ၣ် တဟါညါအံၤမ့ၢ်နီၤ လၢတၢ်ကဟ့ၣ်ခီဟ့ၣ်နီၤလိာ်ပသးလၢကစၢ်ယွၤကလုၢ်ကထါန့ၣ် ယဃုထၢထီၣ်လံာ်စီဆှံယိယိဖိလၢလံာ်ထါစံးထီၣ်ပတြၢၤ ယူၤ 100 အဆၢဖိ 5, တၢ်လၢထါစံးထီၣ်ပတြၢၤယူၤ 100 န့ၣ် အိၣ်ယဲၢ်ဆၢလီၤမ့ၢ်နီၤ, လၢအကတၢၢ်တဆၢန့ၣ် ယမၤန့ၢ်တၢ်ဂံၢ်တၢ်ဘါဖဲန့ၣ် ဒီးယနာ်သပှၢ်တၢၢ်လၢ ကကဲထီၣ်တၢ်ဂံၢ်တၢ်ဘါလၢသုဂီၢ်စ့ၢ်ကီးန့ၣ်လီၤ. ဒီးတၢ်ဂ့ၢ်လၢယပာ်လီၤတခီန့ၣ်မ့ၢ်ဝဲဒၣ် ယွၤန့ၣ်ဂ့ၤဝဲ ဒီးအဘျုးအဖှိၣ်အိၣ်ဝဲလီၤထူလီၤယိာ် ဒ်လံာ်စီဆှံတဲတ့ၢ်အသိးန့ၣ်လီၤ. တၢ်ကတိၤလၢညါန့ၣ် စီၤဒၤဝံးတဲဝဲဒၣ်ဖဲလံာ်ထါစံးထီၣ်ပတြၢၤ ယူၤ 116 ဆၢဖိ 12 န့ၣ် ယကဟ့ၣ်ကၣ်ယွၤလၢအမၤဂ့ၤတဂၤတယံၤ, ယကဟ့ၣ်ကၣ်ယွၤလၢအမၤဂ့ၤယၤတဂၤအံၤ လၢတၢ်ခဲလၢာ်အဃိန့ၣ် လၢမနုၤတမံၤလဲၣ်. စီၤဒၤဝံးတဲဝဲဒၣ်, စီၤဒၤဝံးပလၢၢ်ဘၣ်လၢကစၢ်ယွၤန့ၣ်မ့ၢ်တၢ်စိတၢ်ကမီၤကစၢ်ယွၤလီၤ. ကစၢ်ယွၤန့ၣ်မ့ၢ်ပှၤလၢအုၣ်က့ၤခီၣ်က့ၤအီၤလီၤ. ကစၢ်ယွၤန့ၣ်မၤပူၤမၤဖျဲးအီၤလီၤ. ကစၢ်ယွၤန့ၣ်မ့ၢ်တၢ်ဂ့ၤလၢအဂီၢ်လီၤ. အဝဲပလၢၢ်ဘၣ်ဝဲလၢလၢပှဲၤပှဲၤအဃိန့ၣ် စီၤဒၤဝံးတဲမ့ၢ်ကစၢ်ယွၤလၢအမၤဂ့ၤယၤတဂၤအံၤ, ကစၢ်ယွၤလၢအဂ့ၤဝဲတဂၤအံၤ အစိကမီၤ အတၢ်လၢတၢ်ပှဲၤအဘျုးအဖှိၣ်န့ၣ် တမ့ၢ်တစိၢ်တလီၢ်ဘၣ်, မ့ၢ်လီၤစိၤလီၤထီလီၤထူလီၤယိာ် အဘျုးအဖှိၣ်ဒိၣ်ဝဲတဂၤအံၤန့ၣ်န့ၣ် ယကဟ့ၣ်က့ၤအီၤလၢတၢ်မနုၤလဲၣ်. ဖဲလံာ်ထါစံးထီၣ်ပတြၢၤ 116 အဆၢဖိ 12 န့ၣ် စီၤဒၤဝံးတဲဝဲဒၣ်လၢ ယကဟ့ၣ်အီၤတၢ်အဂ့ၤကတၢၢ် လၢမ့ၢ်ဝဲဒၣ် ယကဟံးန့ၢ်တၢ်အုၣ်က့ၤခီၣ်က့ၤအလီၢ်ခီဒီး ယကစံးထီၣ်ပတြၢၤကစၢ်ယွၤ, ယကကိးထီၣ်အယွၤအမံၤ, ယကစံးထီၣ်ပတြၢၤကစၢ်ယွၤန့ၣ်လီၤ. ဒီးတနံၤညါအံၤန့ၣ်န့ၣ် ပသ့ၣ်ညါလၢပသရၣ်ဒီးဟံၣ်ဖိဃီဖိ ဟံးထီၣ်ယွၤအတၢ်ဆိၣ်ဂ့ၤအလီၢ်ခီ, တၢ်အုၣ်က့ၤခီၣ်က့ၤအလီၢ်ခီတဖျၢၣ်အံၤဒီး စံးဘျုးမၤလၤကပီၤကစၢ်ယွၤမုၢ်ဂီၤလဲၣ်န့ၣ် ပနၢ်ဟူဘၣ် သရၣ်စံးတတဲလီၤန့ၢ်ပှၤလၢ ကစၢ်ယွၤအဘျုးအဖှိၣ်အဃိန့ၣ် လဲၤခီဖျိတ့ၢ်လၢ 2025 တုၤလၢ 5 လါတလါ, 7 လါတလါလံမ့ၢ်နီၤ. အဝဲအံၤန့ၣ်မ့ၢ်ယွၤအတၢ်ဆိၣ်ဂ့ၤလၢအဘၣ်တ့ၢ်ဟံၣ်ဖိဃီဖိ 7 လါတလါအတီၢ်ပူၤန့ၣ် လၢ 2025 7 လါတလါအတီၢ်ပူၤန့ၣ် ကစၢ်ယွၤအဘျုးအဖှိၣ်န့ၣ်န့ၣ် တလီၤတဲာ်တုၤလၢအဝဲသ့ၣ်ဖီအခိၣ်ဘၣ်. လဲၤခီဖျိတၢ်ဒ်ပမ့ၢ်ပှၤဟီၣ်ခိၣ်ဖိအသိးမ့ၢ်နီၤ, ကလဲၤခီဖျိတၢ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ် တနံၤညါအံၤန့ၣ် ပသရၣ်နီၢ်ကစၢ်ဒၣ်ဂံၢ်ထီၣ်ထဲယွၤအတၢ်ဆိၣ်ဂ့ၤလၢအဘၣ်တ့ၢ်ဝဲသ့ၣ်, ခီဖျိလၢကစၢ်ယွၤအဘျုးအဖှိၣ်အဃိန့ၣ် ဖိမုၣ်ဖိသၢဂၤချုးန့ၣ် လံၤအိၣ်ဖျဲၣ် အဝဲန့ၣ်မ့ၢ်တၢ်စံးဘျုးကစၢ်ယွၤလၢပသးဒီဖျၢၣ်ညါန့ၣ်လီၤ. သရၣ်ဖးဒိၣ်တဂၤတဲဝဲဒၣ်ဒ်အံၤ, လၢပတၢ်အိၣ်မူအပူၤန့ၣ်န့ၣ် တၢ်လၤကပီၤဒိၣ်န့ၢ်တၢ်စံးဘျုးက့ၤယွၤန့ၣ် တအိၣ်ဘၣ်နီတမံၤဘၣ်. ဒီးတဲဝဲဒၣ်ဒ်အံၤ, ပှၤလၢအတမၤလိဘၣ်တၢ်တဂၤအိၣ်ဒီးသးလၢအသ့ၣ်ညါစံးဘျုးတၢ်န့ၣ် အဝဲအိၣ်ဒီးအသူးအသ့ၣ်အလၤကပီၤဒိၣ်န့ၢ်ပှၤဘၣ်ကူၣ်သ့လၢအတသ့ၣ်ညါစံးဘျုးတၢ်ဘၣ်တဂၤတက့ၢ်န့ၣ်လီၤ. ကစၢ်ယွၤလၢအဂ့ၤဝဲတဂၤအံၤ, ကစၢ်ယွၤလၢအဘျုးအဖှိၣ်အိၣ်ဝဲလီၤထူလီၤယိာ်တဂၤအံၤန့ၣ်န့ၣ် ပဝဲကစၢ်ယွၤအပှၤဂီၢ်မုၢ်လၢပဆ့ၣ်နီၤခဲအံၤန့ၣ် ပသ့ၣ်ညါ, ပပလၢၢ်ဘၣ်အီၤ, ဒီးပအၢၣ်လီၤစ့ၢ်ကီးလၢ ကစၢ်ယွၤန့ၣ်ဂ့ၤဝဲလၢပဂီၢ်, ဒီးအဘျုးအဖှိၣ်အိၣ်ဝဲလီၤတူာ်လီၤယိာ်လၢပဂီၢ်. အဃိဒီး ကစၢ်ယွၤလၢအဂ့ၤဝဲတဂၤအံၤ ပဝဲယွၤပှၤဂီၢ်မုၢ်လၢပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပကဘၣ်မၤတၢ်မနုၤလဲၣ်. ဂ့ၤလၢပဂီၢ်လံ, လၢကစၢ်ယွၤ, ပကဘၣ်ဒံးဘၣ်, ပကဘၣ်ဘျုးဘၣ်ဖှိၣ်ဒံးဆူညါအဂီၢ်န့ၣ်, ပကဘၣ်မ့ၢ်ကစၢ်ယွၤအဖိမုၣ်ဖိခွါသ့ၣ်တဖၣ်လၢမၤတၢ်မနုၤလဲၣ်. ပကဘၣ်မၤတၢ်မနုၤလဲၣ်န့ၣ်, တၢ်တၢတထံၣ်န့ၣ်န့ၣ်, သန့ၤပသးလၢကစၢ်ယွၤ, ကစၢ်ယွၤန့ၣ်ဂ့ၤဝဲလံ, အဘျုးအဖှိၣ်အိၣ်ဝဲလံလၢပဖီခိၣ်အဃိဒီး သန့ၤပသးလၢကစၢ်ယွၤတက့ၢ်. လံာ်ထါစံးထီၣ်ပတြၢၤ 125 အဆၢဖိ 1 န့ၣ်, ပှၤလၢအသန့ၤသးလၢယွၤန့ၣ် မၤသးဒ်ကစၢ်စံယိၤအသိးန့ၣ်လီၤ. တဟူးတဝးဘၣ်ဝဲဘၣ်, ဒီးအိၣ်ဝဲဆိးဝဲလီၤတူာ်လီၤယိာ်န့ၣ်လီၤ. ပကသ့ၣ်နီၣ်ထီၣ်က့ၤစီၤဒၤနံးယ့လးအတၢ်အိၣ်မူမ့ၢ်နီၤ, ပနၢ်ဟူဘၣ်တလီၢ်လီၢ်လီၤ. ဖဲလံာ်ဒၤနံးယ့လးအဆၢဒိၣ် 6 အဆၢဖိ 1 န့ၣ်, ဒီးဆူညါန့ၣ် ပကထံၣ်ဘၣ်ဝဲဒၣ်လၢ တၢ်မၤအသးတဘျီဖဲလၢစီၤပၤဒၤရံယဝ့းပၢတၢ်အစိၤန့ၣ်န့ၣ်, စီၤပၤဒၤရံယဝ့းဘၣ်သူၣ်ဘၣ်သးဝဲဒၣ်လၢ အဝဲကပာ်ထီၣ်ဝဲဒၣ်ပှၤအခိၣ်အနၢ်ပဒိၣ်ဖးဒိၣ်တဖၣ်အဂၤ 120 လၢ မၤဘီမုၢ်တဖၣ်အဖီခိၣ်, ဒီးဖဲန့ၣ် အဝဲအဲၣ်ဒိးဝဲဒၣ်လၢ လၢပှၤ 120 အဖီခိၣ်န့ၣ် အဝဲအဲၣ်ဒိးပာ်ကဒီးခိၣ်နၢ်သၢဂၤကဒီးလီၤ. ဖဲန့ၣ်န့ၣ် ဒီးလၢပှၤသၢဂၤအကျါန့ၣ်န့ၣ် အဝဲဃုထၢလၢ ပာ်ထီၣ်ကဒီးပှၤအခိၣ် လၢပှၤသၢဂၤအဖီခိၣ်န့ၣ် ပှၤအခိၣ်အဒိၣ်ကတၢၢ်လၢအမ့ၢ်ဝဲဒၣ် စီၤဒၤနံးယ့လးန့ၣ်လီၤ. ဒီးဖဲန့ၣ်န့ၣ် ပှၤခိၣ်နၢ်လၢအထီၣ်ဒံးတဖၣ်န့ၣ်န့ၣ် ကွၢ်ဝဲဒၣ်စီၤဒၤနံးယ့လးန့ၣ် တမုာ်ဘၣ်. ဘၣ်မနုၤလဲၣ်, တၢ်လၢစီၤဒၤနံးယ့လးန့ၣ် အဝဲဒၣ်တမ့ၢ်ယွၤအခဲဘၣ်. အဝဲမ့ၢ်ပှၤယူဒၤဖိလၢအဘၣ်တၢ်ဆိၣ်မၢကဲကုၢ်အီၤလၢဘၤဘူလိၣ် မ့ၢ်ဧါနီၤ. အဃိန့ၣ် အဝဲဟဲကဲကုၢ်လံ, ဘၣ်ဆၣ်သနာ်က့န့ၣ်န့ၣ် စီၤပၤပာ်ထီၣ်အီၤလၢခိၣ်နၢ်, တၢ်အံၤန့ၣ်မ့ၢ်တမ့ၢ်တၢ်မၤအဆံးဘၣ်မ့ၢ်နီၤ. အဃိန့ၣ်န့ၣ် ကစၢ်ယွၤ ယိးထီၣ်ထီဝဲဒၣ်စီၤဒၤနံးယ့လး, စီၤဒၤနံးယ့လး ဒ် စီၤပၤနာ်န့ၢ်အီၤအသိးန့ၣ် အဝဲဒၣ်မူဒီးမၤတၢ်အဂ့ၤကတၢၢ်လီၤ. အဃိဒီးပှၤလၢအမၤသကိးတၢ်ဒီးအီၤတဖၣ်န့ၣ် ကွၢ်အီၤတမုာ်ဘၣ်အဃိန့ၣ် ကူၣ်ထီၣ်တၢ်အၢလၢစီၤဒၤနံးယ့လးအဖီခိၣ်, ဘၣ်ဆၣ်ဒီးဃုထံၣ်န့ၣ် စီၤဒၤနံးယ့လးတၢ်ကမၣ်တအိၣ်နီတမံၤမံၤ, တထံၣ်န့ၢ်ဝဲနီတကါကါဘၣ်အဃိဒီး အဝဲသ့ၣ်ခိၣ်နၢ်ကဒဲကဒဲန့ၣ် ပာ်ဖှိၣ်ဒီးသးဒီး ဟ့ၣ်ကူၣ်ဟ့ၣ်ခးလိာ်သးဒီးတဲဝဲဒၣ်လၢ အဝဲသ့ၣ်ကလဲၤဆူစီၤပၤအိၣ်ဒီးကဃ့န့ၢ်တၢ်ကူၣ်မ့ၢ်နီၤ, ကဃ့န့ၢ်တၢ်ခွဲးတၢ်ယာ်ဒီးဃ့န့ၢ်တၢ်ကူၣ်လၢစီၤပၤ, ဒီးလၢကကူၣ်အၢဝဲဒၣ်စီၤဒၤနံးယ့လးအဂီၢ်န့ၣ်လီၤ. အဝဲသ့ၣ်ကဒဲကဒဲအိၣ်ဖှိၣ်ကဒီးတဲသကိးတၢ်ဝံၤဒီး လဲၤဆူစီၤပၤအိၣ်ဒီးဃ့န့ၢ်ဝဲဒၣ်တၢ်ခွဲးတၢ်ယာ်ဒီး တဲဝဲဒၣ်စီၤပၤဒ်အံၤ, ကစၢ်စီၤပၤဧၢ, ပဟဲလၢနအိၣ်အံၤမ့ၢ်နီၤ ပအဲၣ်ဒိးဃ့န့ၢ်နၤ, ပအဲၣ်ဒိးဃ့နၤတၢ်တမံၤလီၤ. လၢတၢ်အသီ 30 တီၢ်ပူၤအံၤန့ၣ်န့ၣ် ပှၤလၢအဃ့ မ့တမ့ၢ်လၢနၤဘၣ်န့ၣ်မ့ၢ်နီၤ, ပှၤလၢ စီၤပၤတဆိကမိၣ်ထံတၢ်ဘၣ်, ဆိကမိၣ်ဝဲဒၣ် okay ဘၣ်လံ, ပှၤခိၣ်ပှၤနၢ်တဲအဃိန့ၣ်ဒီးဘၣ်လီၤ. အဃိန့ၣ် စီၤပၤန့ၣ်စဲးဆူမုၢ်ကျၢၤလီၤ. တၢ်လၢမၤဒဲဒီးဘၤရးအတၢ်ဘျၢန့ၣ် တုၤလၢစီၤပၤစဲးလီၤဆူမုၢ်ကျၢၤလံန့ၣ် မတၤတဂၤမးမၤကဒံဒါအီၤတန့ၢ်ဘၣ်. အဃိဒီး စီၤပၤစဲးလီၤဆူမုၢ်ကျၢၤဝံၤန့ၣ်န့ၣ် မ့ၢ်တဂၤလၢလီၢ်တဂၤလၢအမူဒါဝဲက့ၤလီၤ. ဖဲန့ၣ်န့ၣ် စီၤဒၤနံးယ့လးသ့ၣ်ညါဝဲ စီၤပၤစဲးလီၤဆူမုၢ်ကျၢၤလၢတၢ်ဂ့ၢ်တခါအံၤဝံၤလံ, ဘၣ်ဆၣ်ဒီး တၢ်မနုၤမးတမၤဟူးမၤဝးစီၤဒၤနံးယ့လးအတၢ်နာ်, စီၤဒၤနံးယ့လးအတၢ်သန့ၤသးလၢကစၢ်ယွၤဘၣ်. မ့မ့ၢ်တခီန့ၣ် ဒ်အဝဲအိၣ်မူဒီးမၤတ့ၢ်လံဝဲ တနံၤသၢစုသၢစုန့ၣ် ဘါထုကဖၣ် ဃ့တၢ်လၢကစၢ်ယွၤ, ရ့ဒီးကစၢ်ယွၤ, သန့ၤသးလၢကစၢ်ယွၤအသိးန့ၣ်န့ၣ် အဝဲဒၣ်ဟဲက့ၤလၢအတၢ်လီၢ်ဒီး အိၣ်ဒီးပဲတြီ ကွၢ်စိအီၤတၢ်ဆူဝ့ၢ်ယရူၤၡလ့ၣ်န့ၣ် ဒီးအဝဲဒၣ်ဘါထုကဖၣ်တဲတၢ်ဒီးကစၢ်ယွၤန့ၣ်လီၤ. ခီဖျိလၢစီၤဒၤနံးယ့လးမၤဒ်သိးအဃိန့ၣ်န့ၣ် ပှၤလၢအဃုထံၣ်တၢ်ကမၣ်သ့ၣ်တဖၣ်န့ၣ် ဒီးလဲၤတၢၣ်တၢ်ဒီးစီၤပၤအသီကဒီးတဘျီန့ၣ်လီၤ. လဲၤတၢၣ်ဝဲဒၣ်လၢ စီၤဒၤနံးယ့လးမၤကမၣ်တၢ်ဘျၢ, စီၤဒၤနံးယ့လးတဒိကနၣ်စီၤပၤအတၢ်ဘျၢဘၣ်, မၤကမၣ်တၢ်ဘျၢအဃိန့ၣ် စီၤဒၤနံးယ့လးကဘၣ်တၢ်တ့ၢ်လီၤလၢခ့ယုၢ်ကပူၤတဘျီ. စီၤပၤသးအုးဒိၣ်မး, ဘၣ်ဆၣ်ဒီး စီၤပၤဃုကျဲလၢကမၤထူၣ်ဖျဲး မၤပူၤမၤဖျဲးစီၤဒၤနံးယ့လးန့ၣ် ဃုဝဲတဘၣ်ဘၣ်အဃိဒီး စီၤပၤမၢဝဲဒၣ်ပှၤဟဲစိာ်စီၤဒၤနံးယ့လး, ဒီးပှၤကတ့ၢ်လီၤကွံာ်စီၤဒၤနံးယ့လးလၢခ့ယုၢ်ကပူၤပူၤန့ၣ်လီၤ. စီၤပၤတဲန့ၢ်စီၤဒၤနံးယ့လးဒ်အံၤ, နကစၢ်လၢအမူဝဲဒီးနမၤတၢ်တဂၤန့ၣ် ကမၤပူၤမၤဖျဲးနၤလီၤ. စီၤဒၤနံးယ့လးဘၣ်တၢ်တ့ၢ်လီၤလၢခ့ယုၢ်ကပူၤပူၤဝံၤ, စီၤပၤက့ၤလၢအနူၢ်ပူၤန့ၣ် ဒီးနၢ်ကျၢၤစီၤပၤမံတန့ၢ်ဘၣ် ဘၣ်ကိၢ်ဘၣ်ဂီၤခီဖျိလၢစီၤဒၤနံးယ့လးန့ၣ် စီၤပၤအဲၣ်အီၤဒိၣ်မးအဃိန့ၣ်န့ၣ်, ဒီးတနၢ်ကျၢၤန့ၣ် စီၤပၤမံတန့ၢ်ဘၣ် ဘၣ်ယိၣ်တၢ်လၢစီၤဒၤနံးယ့လးအခိၣ်, ဒီးလၢမုၢ်ဝါထီၣ်ဂီၤဂီၤန့ၣ် စီၤပၤလဲၤဆူစီၤဒၤနံးယ့လး မ့ၢ်နီၤ ခ့ယုၢ်ကပူၤန့ၣ် အဝဲကိးထီၣ်ဝဲဒၣ်လၢကလုၢ်ဖးဒိၣ်, အ အဝဲကိးထီၣ်ဝဲဒၣ် ကစၢ်လၢအမူဝဲတဂၤအခံ ပှၤစီၤဒၤနံးယ့လးဧၢ, နကစၢ်လၢနမူအမူဒီးနမၤတၢ်တဂၤအံၤန့ၣ်န့ၣ် မၤပူၤမၤဖျဲးနၤလၢခ့ယုၢ်အစုပူၤတ့စ့ၢ်ကီးဧါ. ဖဲန့ၣ်စီၤဒၤနံးယ့လးတဲဘၣ်ကစီၤပၤန့ၣ်န့ၣ်, ကစၢ်စီၤပၤဧၢ, ယကစၢ်မၢလီၤအကလူးတဂၤ လၢအကးတံာ်ဃာ်ခ့ယုၢ်အထးခိၣ်, ဒီးခ့ယုၢ်တမၤဃၢယၤနီတမံၤဘၣ်. အဃိဒီး စီၤပၤန့ၣ်သးခုတုၤဒၣ်လဲာ်, ပမ့ၢ်ဖးဖဲလံာ်ဒၤနံးယ့လး အဆၢဒိၣ် 6 ဆၢဖိ 23 န့ၣ် တဲဝဲဒၣ်ဒ်အံၤ, တုၤနုၤတစု စီၤပၤသးခု လၢအသးကံၢ်ပူၤဒီးမၢလိာ်ဝဲဒၣ်လၢပှၤကစဲးထီၣ်က့ၤစီၤဒၤနံးယ့လးလၢတၢ်ပူၤလီၤ. ဒီးတၢ်စဲးထီၣ်စီၤဒၤနံးယ့လးလၢတၢ်ပူၤ, ဒီးတၢ်မၤအၢအီၤတအိၣ်လၢအလိၤနီတမံၤဘၣ်. အဂ့ၢ်ဒ်အံၤ, သန့ၤအသးလၢအကစၢ်လီၤ. ဝံနၢ်ဟူ အဆၢဒိၣ် 1 အဆၢဖိ 7, ယွၤန့ၣ်ဂ့ၤဝဲလီၤ. မ့ၢ်တိာ်တၢ်အီၤလၢတၢ်ကိၢ်တၢ်ဂီၤမုၢ်တနံၤလီၤ. ဒီးသ့ၣ်ညါပှၤလၢအသန့ၤအသးလၢအီၤလီၤ. လံာ်ထါစံးထီၣ်ပတြၢၤ 71 အဆၢဖိ 3, အဂ့ၢ်ဒ်အံၤ, နမ့ၢ်ယလ့, ဒီးယတိာ်, ဒီးယတၢ်သဒၢအလီၢ်န့ၣ်လီၤ. လံာ်ထါစံးထီၣ်ပတြၢၤ 91 အဆၢဖိ 1 တုၤလၢ 2, ပှၤလၢအအိၣ်ဝဲဆိးဝဲလၢတၢ်ထီကတၢၢ်တဂၤအလီၢ်သဒၢန့ၣ် အိၣ်ဝဲလၢတၢ်သ့တၢ်လၢအကတၢၢ်န့ၣ်လီၤ. ယစံးလၢယွၤအဂ့ၤအကျိၤန့ၣ်မ့ၢ်ယတၢ်အိၣ်သဒၢအလီၢ်, ဒီးယတိာ်တဖျၢၣ်န့ၣ်မ့ၢ်ယကစၢ်လီၤ. ယကသန့ၤယသးလၢအီၤလီၤ. တၢ်ခံခါတခါ, မုၢ်လၢ်တၢ်လၢယွၤတက့ၢ်. ကစၢ်ယွၤန့ၣ်ဂ့ၤဝဲ, ဒီးအဘျုးအဖှိၣ်အိၣ်ဝဲလီၤထူလီၤယိာ်အဃိ, မုၢ်လၢ်တၢ်လၢယွၤတက့ၢ်. ဝံမံကၤ အဆၢဒိၣ် 7 အဆၢဖိ 7, မ့မ့ၢ်ယဲဒၣ်အံၤ, ယကမုၢ်လၢ်တၢ်လၢတၢ်အုၣ်က့ၤခီၣ်က့ၤယၤအကစၢ်, မ့မ့ၢ်ယဲဒၣ်အံၤ, ယကကွၢ်လၢ်ယွၤအကျဲ, ယကမုၢ်လၢ်တၢ်လၢတၢ်အုၣ်က့ၤခီၣ်က့ၤယၤအကစၢ်ဒီး ယကစၢ်န့ၣ် ကဒိကနၣ်ယကလုၢ်လီၤ. ဝံလံာ်စီဆှံတတီၤန့ၣ် ပာ်ဖျါထီၣ်တၢ်ဒီး ဝံမံကၤအတၢ်ပာ်သူၣ်ပာ်သးဒီးတၢ်ဒၣ်ဒီးပှၤဂီၢ်မုၢ်ပှၤအံၣ်စရ့လးဖိ ခီဖျိလၢပှၤဂီၢ်မုၢ်သ့ၣ်တဖၣ်န့ၣ် လဲၤသဒၣ်ကစၢ်ယွၤ, ဒီးမုၢ်လၢ်တၢ်လၢကစၢ်အဂၤတဖၣ်, ဒီးဃုဝဲဒၣ်ကစၢ်အဂၤတဖၣ်အဃိန့ၣ်န့ၣ်, ဝံမံကၤတဲဘၣ်ဝဲသ့ၣ် လၢ နသုဝဲကဃုထၢ နသုကမုၢ်လၢ်တၢ်လၢကစၢ်အဂၤတဖၣ်, မ့မ့ၢ်ယနီၢ်ကစၢ်ဒၣ်ယဲန့ၣ်ဒုး, ယကမုၢ်လၢ်တၢ်လၢယကစၢ်ယွၤ, ဒီးယနာ်လၢယကစၢ်ယွၤန့ၣ် ကမၤစၢၤယၤန့ၣ်လီၤ. ဝံအတၢ်ကတိၤတဘျီအံၤန့ၣ် ဒုးသ့ၣ်နီၣ်ထီၣ်ကဒါက့ၤပှၤလၢ တဘျီခါန့ၣ် စီၤယိၤၡူကတိၤတၢ်ဒီးပှၤဂီၢ်မုၢ်ပှၤအံၣ်စရ့လးဖိတဲဝဲဒၣ်, ကစၢ်လၢသုကမၤတၢ် လၢသုကဃုထၢဖဲလဲၣ်တဂၤလဲၣ်, ဃုထၢဖဲလံာ်ယိၤၡူ အဆၢဒိၣ် 24 အဆၢဖိ 15 န့ၣ်မ့ၢ်နီၤ, ဃုထၢဖဲသုအဲၣ်ဒိးမၤ, သုအဲၣ်ဒိးတဂၤဂၤန့ၣ်မ့ၢ်, ကစၢ်အိၣ်ဒီဒူၣ်ညါ သုမ့ၢ်အဲၣ်ဒိးဃုထၢဃုထၢ, ဘၣ်ဆၣ်ဒီးမ့မ့ၢ်ယၤဒီးယပှၤဟံၣ်ဖိန့ၣ် ပကမၤကစၢ်ယွၤအတၢ်မၤန့ၣ်လီၤ. ယွၤလၢအမူဝဲ လၢအမ့ၢ်အံၣ်စရ့လးအကစၢ်တဂၤအံၤန့ၣ်န့ၣ် စီၤယိၤၡူဒီးပှၤဟံၣ်ဖိ ကမၤဝဲဒၣ်ကစၢ်ယွၤတဂၤအံၤအတၢ်မၤန့ၣ်လီၤ. ဒ်န့ၣ်အသိးလီၤ, ယွၤအပှၤဂီၢ်မုၢ်ခဲလၢာ် ပကမူဒီးမၤကစၢ်ယွၤထဲတဂၤဧိၤအတၢ်မၤလၢအုၣ်က့ၤခီၣ်က့ၤပှၤန့ၣ်တက့ၢ်. တဘျီခါလၢတၢ်နီၢ်ဆံးခါဖဲလၢတၢ်အိၣ်ဝဲဒၣ် 12 တုၤလၢ 14, 15 န့ၣ်န့ၣ် တၢ်မ့ၢ်ပှၤဆါအီၣ်တၢ်ဖိလၢကျဲဝဲလီၤ. တၢ်ဆါအီၣ်ကစိယွဲၢ်ကိးမုၢ်နံၤန့ၣ်လဲၣ်လီၤ. ဘၣ်ဆၣ်ဒီးတုၤလၢသးကဲထီၣ်ပှၤသးစၢ်န့ၣ်န့ၣ် တၢ်ဂုာ်ကျဲးစၢးမၤသးခုသးမိၢ်သးပၢ်လၢအလုၢ်ဒိၣ်ထီၣ်သး, အခဲခါအံၤန့ၣ် သုထံၣ်တၢ်အိၣ်ဒီးတၢ် company, တၢ်အိၣ်ဒီးတၢ်ဟံၣ်တၢ်ဃီ တၢ်တၢၢ်, တၢ်အိၣ်ဒီးကါတဘျုးခိၣ်, ဒီးတၢ်တ့ထီၣ်န့ၢ်တၢ်မိၢ်ပၢ်ဟံၣ်အတၢၢ်, ဒီးတၢ်မံၤပှၢ်ဟံၣ်အတၢၢ်, ဒီးအိၣ်ဒီးအဝဲသ့ၣ်အကါ, သုဆိကမိၣ်လၢယမၤမနုၤလဲၣ်. ခီဖျိလၢယမ့ၢ်ဖိတဂၤလၢ အယူးယီၣ်ပာ်ကဲမိၢ်ပၢ်အဃိန့ၣ်န့ၣ် ယဘၣ်ဆိၣ်ဂ့ၤလီၤ. အဝဲတဲဝဲဒၣ်ဒ်န့ၣ် အဃိန့ၣ်န့ၣ် သု မ်လံာ်စီဆှံတဲဝဲမ့ၢ်လီၤနီၤ, လံာ်စီဆှံတဲဝဲ နာ်က့မိၢ်သးစၢ်တဂၤလၢအအုၣ်အသးန့ၣ် အဝဲတမ့ၢ်ပှၤစူၢ်က့ၤနာ်က့ၤကစၢ်ယွၤဘၣ်, မ့ၢ်ပှၤဒုၣ်ဒါဖိလီၤ. အဃိန့ၣ်န့ၣ် ပမ့ၢ်ယီၣ်ပာ်ကဲပမိၢ်ပပၢ်န့ၣ် တၢ်ဆိၣ်ဂ့ၤဆိၣ်ဝါတဖၣ်န့ၣ် ကဘၣ်ပှၤ ကလူၤပိာ်ထွဲပခံန့ၣ်လီၤ. ဖိလၢအယီၣ်ပာ်ကဲမိၢ်ပၢ်န့ၣ် မ့ၢ်ဖိလၢအဒိကနၣ်မိၢ်ပၢ်အကလုၢ်ဒီးအိၣ်မူ မၤထွဲ မၤသးခုမိၢ်ပၢ်န့ၣ်လီၤ. တၢ်လၢပမိၢ်ပပၢ်န့ၣ် ကစၢ်ယွၤအခၢၣ်စးလၢအပာ်လီၤန့ၢ်ပှၤမ့ၢ်နီၤ, မ့ၢ်ကစၢ်ယွၤအခၢၣ်စးလၢအပာ်လီၤန့ၢ်ပှၤ လၢအကသိၣ်ဃီၤသီကွၢ်ပှၤ ဒီးအကဟံးစုနဲၣ်ကျဲပှၤ ကလုာ်ဒိၣ်ထီၣ်ပှၤအဃိန့ၣ်န့ၣ် ပဆၢဂ့ၤဆၢဝါသုလၢ သုကမ့ၢ်ဖိသ့ၣ်တဖၣ်လၢအဒိကနၣ်ယူးယီၣ်ပာ်ကဲသုမိၢ်သုပၢ်, ဒီးမၤသးခုသုမိၢ်သုပၢ်, ဒီးအဲၣ်မၤ ဂုာ်ကျဲးစၢးမၤတၢ်အဂ့ၤကတၢၢ် လၢသုမိၢ်သုပၢ်ကသးခုဘၣ်လၢသုဃိန့ၣ်တက့ၢ်. တကတီၢ်ညါအံၤမ့ၢ်နီၤ ဖံဖံအဲၣ်ဒိးတဲသု တၢ်ကတိၤဖိမ့ၢ်နီၤ, တၢ်ကတိၤတခါန့ၣ်မ့ၢ်သရၣ်ဖးဒိၣ်တဂၤအတၢ်ကွဲးလီၤ. ဖံဟံးန့ၢ်လၢတၢ်ကွဲးတခါအပူၤမ့ၢ်နီၤ, တဲဝဲဒၣ်ဒ်အံၤ, ဖိလၢအဘၣ်ဆိၣ်ဂ့ၤန့ၣ် မ့ၢ်ဖိတဖၣ်လၢအအိၣ်ဒီးတၢ်ဃံတၢ်လၤလၢအမ့ၢ်ဝဲ, တမ့ၢ်တိၤထီၣ်မဲာ်တူၢ်ဘၣ်နီၤ, တမ့ၢ်ဆဲးဖံဆဲးလၤဘၣ် ကူကၤဃံဃံလၤလၤ, ဒ်ဒီးဖံဖံတိၢ်ထီၣ်နခါန့ၣ်တမ့ၢ်ဘၣ်နီၤ, တၢ်ဂီၤနီတမံၤဘၣ်. မ့ၢ်တၢ်မနုၤလဲၣ်, ဖိအတၢ်ဃံတၢ်လၤလၢဖိကဘၣ်ဆိၣ်ဂ့ၤအဂီၢ်န့ၣ် မ့ၢ်တၢ်မနုၤလဲၣ်န့ၣ် တၢ, ဖိလၢအဒိကနၣ်မိၢ်ပၢ်အကလုၢ်, ခံ, ဖိလၢအခုၣ်အဆါ တအၢတကျူဘၣ်, သၢ, ဖိလၢအရ့လိာ်မုာ်လိာ်သး အိၣ်ဒီးဒီပုၢ်ဝဲၢ်တၢ်အဲၣ်တၢ်ကွံ အဲၣ်လိာ်ကွံလိာ်သးကဒဲကဒဲ, တိစၢၤမၤစၢၤလိာ်သး, လွံၢ်, ဖိလၢအအဲၣ်တၢ်ဃူတၢ်ဖိး တအ့ၣ်လိာ်ဆိးက့လိာ်သးဘၣ်, ယဲၢ်, မ့ၢ်ဖိလၢအအဲၣ်ဘူၣ်ထူဘါယွၤ အဲၣ်ထူအဲၣ်ယွၤ အဲၣ်ဟ့ၣ်တၢ်မၤဘူၣ်မၤတီၤ ထီၣ်သရူးစိမိၤ မၤလိကစၢ်ယွၤကလုၢ်ကထါ အိၣ်ဘှံးနံၤတၢ်မၤလိ, ဃု, အိၣ်ဒီးမံၤဂ့ၤသၣ်ဂ့ၤ, တၢ်လၢ စီၤၡလိၤမိၤဟ့ၣ်ကူၣ်ဝဲဒၣ်န့ၣ်လီၤ. တၢ်ဃုထၢမံၤဂ့ၤသၣ်ဂ့ၤန့ၣ် အလီၢ်အိၣ်ဒိၣ်န့ၢ်တၢ်ထူးဒိၣ်တၢ်တီၤအါတက့ၢ်လီၤ. ဖဲလံာ်ကတိၤဒိ အဆၢဒိၣ် 22 ဆၢဖိ 1 မ့ၢ်နီၤ, တၢ်မံၤဂ့ၤသၣ်ဂ့ၤန့ၣ် လၢပကြၢးဟံးဃာ်ပမံၤဂ့ၤသၣ်ဂ့ၤမ့ၢ်နီၤ. ဒီးတၢ်နွံခါတခါန့ၣ်န့ၣ် အဲၣ်မၤလိမၤဒိးတၢ်ကူၣ်ဘၣ်ကူၣ်သ့လၢနီၢ်ခိ ဒီးလၢသူၣ်လၢသး, ဃိးန့ၣ် အိၣ်ဒီးသကဲးပဝးလၢအဂ့ၤ, တၢ်သကဲးပဝးန့ၣ် ကတိၤတၢ်သီၣ်ဒိၣ်မးနီၤ, ဖဲန့ၣ်နီၤ, ပသကဲးပဝးန့ၣ် အိၣ်ဖျါထီၣ်လၢပမဲာ်သၣ်လီၤ. ပသကဲးပဝးမ့ၢ်တဂ့ၤဘၣ်န့ၣ်န့ၣ် ပှၤထံၣ်ဘၣ်တဘျီဃီန့ၣ် ပှၤတအဲၣ်ဒိးရ့ပှၤဘၣ်, ဒီးပဘၣ်ဆိၣ်ဂ့ၤတသ့စ့ၢ်ကီးဘၣ်မ့ၢ်နီၤ. ဒီးခွံခါတခါန့ၣ်န့ၣ် အဲၣ်တူၢ်တံၤတူၢ်တမှံၤနီၤ, ပကဘၣ်မၤလိသ့ပသးလၢတၢ်အဲၣ်တူၢ်လိာ်တူၢ်တံၤတူၢ်တမှံၤ, ဒီးတၢ်ခါ 10 န့ၣ်န့ၣ် အဲၣ်ဟံၣ်ဖိဃီဖိ, အဲၣ်တိစၢၤမၤစၢၤ ပမိၢ်ပပၢ်လၢဟံၣ်ဖိဃီဖိ တၢ်လၢပမၤသ့, ဒီး 11 န့ၣ်န့ၣ် ဖိလၢအသ့ၣ်ညါဆၢက့ၤမိၢ်ပၢ်အဘျုးန့ၣ်န့ၣ် မ့ၢ်ဖိလၢအဘၣ်ဆိၣ်ဂ့ၤတစိၤအသးသမူန့ၣ်လီၤ. အဝဲအံၤန့ၣ်မ့ၢ်ဖိလၢအဘၣ်ဆိၣ်ဂ့ၤ အသကဲးပဝးဒီးအတၢ်ဃံတၢ်လၤန့ၣ်လီၤ. ဒီးယနာ်သပှၢ်တၢၢ်ဒီး ယမုၢ်လၢ်ဒီးယဆၢထံၣ်လၢယလံၤဖိသ့ၣ်တဖၣ်သူဝဲမ့ၢ်နီၤ, သုကမ့ၢ်ဖိလၢအဘၣ်ဆိၣ်ဂ့ၤ, ဒီးသုကအိၣ်ဒီးသကဲးပဝးလၢအဂ့ၤ, အဲၣ်ယွၤပျံၤယွၤဖးဒိၣ်ယွၤ, အိၣ်မူမၤတၢ်ဘၣ်ကစၢ်ယွၤအသး, ဒိကနၣ်မိၢ်ပၢ်ကလုၢ်, အိၣ်မူ မၤသးခုမိၢ်ပၢ်န့ၣ်န့ၣ် နဖံဖံတၢ်ဆၢဂ့ၤဆၢဝါသု, ဒီးဆၢမုၢ်လၢ်န့ၣ်လီၤ. တၢ်ကတိၤလၢခံန့ၣ် တၢ်ကတိၤန့ၣ်န့ၣ် ကစၢ်ယွၤတဲဘၣ်ပှၤလၢ ယွၤန့ၣ်ဂ့ၤဝဲ ဒီးအဘျုးဖိအိၣ်ဝဲလီၤထူလီၤယိာ်, အဃိဒီးတၢန့ၣ် သန့ၤပသးလၢယွၤ, ခံန့ၣ်မုၢ်လၢ်တၢ်လၢကစၢ်ယွၤ, ဒီးသၢန့ၣ်ဒိကနၣ်ကစၢ်ယွၤအကလုၢ်ဒီး မူမၤတၢ်ဘၣ်ကစၢ်ယွၤအသး, ဒီးလၢတၢ်ဆၢဂ့ၤဆၢဝါပယလံၤဖိလၢအချုးန့ၣ် လံာ်အိၣ်ဖျဲၣ်တဖၣ်အဂီၢ်မ့ၢ်နီၤ, ဖဲလံာ် 4 မိၤၡ့ အဆၢဒိၣ် 6 အဆၢဖိ 24 တုၤလၢ 26 န့ၣ်, ဖဲန့ၣ်လံာ်စီဆှံကတိၤတၢ်လၢနၤမ့ၢ်နီၤ, ဘၣ်ဆၣ်ဒီး ခီဖျိလၢသုသၢဂၤ သုဒီပုၢ်ဝဲၢ်သၢဂၤအဃိဒီး ယအဲၣ်ဒိးသူတၢ်ကတိၤလၢသုမ့ၢ်နီၤ. ဖဲ 4 မိၤၡ့ အဆၢဒိၣ် 6 အဆၢဖိ 24 တုၤလၢ 26 န့ၣ် ဖံဖံဆၢဂ့ၤဆၢဝါသုလၢ မ်ယွၤဆိၣ်ဂ့ၤသု ဒီးကွၢ်က့ၤသုတက့ၢ်. မ်ယွၤဒုးကပီၤထီၣ်အမဲာ်လၢသုလိၤဒီးဒုးဘၣ်သုလၢအဘျုးအဖှိၣ်တက့ၢ်. မ်ယွၤပာ်ထီၣ်အမဲာ်လၢသုလိၤဒီးဟ့ၣ်လီၤသုလၢတၢ်ဃူတၢ်ဖိးန့ၣ်တက့ၢ်. ကစၢ်ယွၤကဆိၣ်ဂ့ၤက့ၤသု လၢသုကချုးန့ၢ်သုနံၤအိၣ်ဖျဲၣ်အဂီၢ်တဖၣ်အဂီၢ်, မ့ၢ်ဖံဖံဆၢဂ့ၤဆၢဝါသုဒီး ကစၢ်ယွၤကဆိၣ်ဂ့ၤက့ၤစ့ၢ်ကီးအကလုၢ်ကထါ ဒီးဆိၣ်ဂ့ၤက့ၤပှၤယွၤပှၤဂီၢ်မုၢ်ကိးနီၢ်ဂၤဒဲးန့ၣ်